ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ ယဟံးန့ၢ်ဝဲဒၣ်လၢ Bangkok Beast News အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်တဲဝဲဒၣ် กบฏฮูตีบุกสำนักงาน UN ในเยเมน จับเจ้าหน้าที่อย่างน้อย 11 คน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်ပှၤပူထီၣ်လီထီၣ်တၢ်ဟူသံ ဖီၣ်မူဒံးဝဲဒၣ် UN အပှၤသ့ၣ်တဖၣ်ခဲလၢာ် 11 ဂၤ လၢအအိၣ်ဝဲဒၣ်လၢ Yemen အကီၢ်ပူၤ အခီပညီ UN န့ၣ် အရူအိၣ်ဝဲဒၣ်လၢ Yemen အကီၢ်ပူၤ အဃိသတးဒီးန့ၣ်ဒီး ဟူသံသ့ၣ်တဖၣ်လဲၤနုာ်လီၤဖီၣ်မူဒံးကွံာ်အတၢ် 11 ဂၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 1 9 2025 ဖဲဂီၤခီ 6 နၣ်ရံၣ် 54 ပနံးဖဲအပူၤကွံာ်အံၤန့ၣ်လီၤ. တၢ်တခါန့ၣ်ဒုး ယဆိကမိၣ်သးကဟဲသးခီဖျိလၢ အဝဲသူၣ်ထီၣ်သးဟ့အံၣ်စရ့လးသၢ ဖဲအပူၤကွံာ်အံၣ်စရ့လးလဲၤကၢထုးလီၤကျိဖးဒိၣ် ဘၣ်သံကွံာ်ဝဲဒၣ်ဒီးအကီၢ်ခိၣ်ဒီးအပဒိၣ်ပပှၢ်ဖဲန့ၣ်တဘျုးဂၤ အဃိန့ၣ်ဒီး ယဆိကမိၣ်သးတၢ်တခါန့ၣ်ဒုးကမ့ၢ်တၢ်မၤကၣ်လီၤ. ဒီးနမ့ၢ်မၤကၣ်ဒီးမၤကၣ်လၢအံၣ်စရ့လးသၢ ပှၤတဂၤ နလဲၤမၤလၢ UN ဘျီ UN ဒီးကဲပှၤလၢအလဲၤမၤစၢၤနၤဒီး အိၣ်ဆီလီၤဝဲဒၣ်အရူနီၤ လၢနထံလီၢ်ကီၢ်ပူၤ နဘၣ်သးခုတၢ်ဃီ အဃိသတးဒီး ယဆိကမိၣ်သးအမၤတၢ်တကွဲးဒုးတၢ်ကမၣ်န့ၢ်အီၤဖးန့ၢ်လံ. တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ တဲဝဲဒၣ်တၢ်လၢဟူသံန့ၣ်ဒီး အဝဲမ့ၢ်ဝဲဒၣ်ပှၤပူထီၣ်လီထီၣ်တၢ်နီၤ ပှၤထီဒုၣ်ထီဒါတၢ်တဖုလၢအဒီဘူးလီၤဝဲဒၣ်အသးဒီး Iran လဲၤနုာ်လီၤဝဲဒၣ်လၢ UN အရူလၢဝ့ၢ်စါနၤ ဖဲလါထီၣ် 31 သီဖဲမဟါတနံၤ က့ၤဖီၣ်တမူဝဲဒၣ် UN အပှၤခဲလၢာ် 11 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ Reuters အတၢ်ကစီၣ်ပာ်ဖျါထီၣ်ဝဲဒၣ်လၢ Antonio Guterres အဝဲမ့ၢ်ဝဲ UN အနဲၣ်ရွဲၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ဟူသံန့ၣ် လဲၤဝဲနုာ်ဝဲဒၣ်လၢ World Food Program WF မတၤဒ်လဲၣ် WFP ဧါ ဝံသးစူၤ အဝဲယတိၢ်တန့ၢ်ဘၣ် လီၤဂာ်ဘၣ်ယၤကကးန့ၣ်နီၤ ဘၣ်ဃးဒီးတၢ်အီၣ်တၢ်အီတကပၤ ဝံၤဘျီန့ၣ် တဲဝဲဒၣ်လၢ ยึดทรัพย์สิน ဟံးန့ၢ်ကွံာ်ဝဲဒၣ် World Food Program တၢ်ပကတဲဒ်လဲၣ် အတၢ်ထူးတၢ်တီၤ အတၢ်ပီးတၢ်လီလၢရူပူၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီးတဲဝဲဒၣ် และพยายามเข้าไปยังสำนักงาน UN อื่นๆ ในกรุงซานา ဒီးဂုာ်ကျဲးစၢးစ့ၢ်ကီးဝဲဒၣ်လၢ ကနုာ်လီၤစ့ၢ်ကီးဝဲလၢ UN အရူ အဂုၤအဂၤသ့ၣ်တဖၣ်လၢအိၣ်သူၣ်လီၤဝဲဒၣ်အသးလၢစါနါအဝ့ၢ်ပူၤစ့ၢ်ကီးန့ၣ်လီၤ. အတၢ်တခါန့ၣ် ဘၣ်ဒီးကနုာ်လီၤဝဲဒၣ်လၢ UN အတၢ်လီၢ်တၢ်ကျဲတဘျုးတီၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ ပှၤလၢအပာ်ဖျါထီၣ်တၢ်တဂၤစ့ၢ်ကီး အဝဲန့ၣ်မ့ၢ်ဝဲဒၣ် UN အ special မ်သီ အမံၤဝဲဒၣ်လၢ Hans Grundberg အဝဲအိၣ်ဝဲဒၣ်လၢ Yemen အကီၢ်လီၤ. အဝဲပာ်ဖျါထီၣ်ဝဲဒၣ်လီၤလီၤဆီဆီ တၢ်ပာ်ဖျါတခါကဒီး ဖဲမုၢ်ကၢၢ်န့ၣ်ဒီး Antonio Guterres UN အနဲၣ်ရွဲၣ် အအံၤတဂၤန့ၣ်ဒီး UN အ special မ်သီ လၢအိၣ်ဝဲဒၣ်လၢ Yemen အကီၢ်န့ၣ် ထုးထီၣ်စ့ၢ်ကီးဝဲဒၣ်တၢ်ပာ်ဖျါတဘ့ၣ်စ့ၢ်ကီး တဲဝဲဒၣ်ခါခါအံၤ UN အပှၤ 11 ဂၤ လၢအအိၣ်ဝဲဒၣ်လၢဝ့ၢ်စါနါ လၢပကတဲ လၢကွဲးဝဲဒၣ်ကကးအံၤ เมืองท่าโฮเดดา ถูกจับกุมตัว စါနါအဝ့ၢ် ဒီးလၢကဘီသန့တၢ်လီၢ်တတီၤဃီလၢအံၣ်စရ့လးလဲၤခးလီၤဝဲဒၣ်ဆူၣ်ဆူၣ် အမံၤဝဲဒၣ်လၢ ဟိဒ့ဒၣ်န့ၣ် တဲဝဲဒၣ်ပှၤ 11 ဂၤန့ၣ် ဘၣ်တၢ်ဖီၣ်ချုးန့ၢ်အသုဝဲသ့ၣ်တဖၣ်ဖဲန့ၣ် ဝံၤဘျီန့ၣ် တဲဝဲဒၣ် ပမ့ၢ်ဘၣ်ကွၢ်လၢအပူၤကွံာ်န့ၣ် လၢ 2021 န့ၣ် ဟူသံနုာ်လီၤဖီၣ်စ့ၢ်ကီးဝဲဒၣ် UN အပှၤတဘျီလံ တဲဝဲဒၣ်တၢ်တဝီန့ၣ်ဒီး ဖီၣ်ဝဲဒၣ် 23 ဂၤ တနီၤနီၤန့ၣ်ဒီး ဖဲန့ၣ်အခါန့ၣ် ထူၣ်ဖျဲးထီၣ်ကွံာ်ဒုးအိၣ် ဘၣ်ဆၣ်သနာ်က့ တနီၤနီၤန့ၣ် သံကွံာ်ဝဲဒၣ်အိၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်တနံၣ်ညါအံၤ တဲဝဲဒၣ် ในปีนี้เสียชีวิตลงหนึ่งคน တနံၣ်ညါအံၤသံကဒီးတဂၤ အတၢ်တခါန့ၣ် တမ့ၢ်ထူၣ်ဖျဲးထီၣ်ဘၣ် ယဆိကမိၣ်သး ဖီၣ်ဝဲဒၣ်လၢ 2021 န့ၣ် 23 ဂၤ, 23 ဂၤန့ၣ်ဒီး တနီၤန့ၣ်သံကွံာ်ဝဲဒၣ်ဖဲ ဟူသံက့ၤဖီၣ်ဝဲဒၣ်အဆၢကတီၢ်ခါ, ဒီးဖဲမဟါတနံၣ်န့ၣ် သံအါထီၣ်ကဒီးဝဲဒၣ်တဂၤ, အတၢ်တခါန့ၣ်ဒုး ခီပညီထူၣ်ဖျဲးဘၣ် ကဖီတံၢ်ဃာ်ဝဲဒၣ်ဒံး ဒီးတဝီညါအါထီၣ်ကဒီး 11 ဂၤကဒီး ဒီးတၢ်တခါမ့ၢ်ကပာ်မၤမတၤဒ်လဲၣ်နီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ကကအံၤ တဲဝဲဒၣ်လၢ UNICEF အ rule ဝံၤဘျီန့ၣ်ဒီး ကိးဝဲဒၣ် UNDP အ rule ဝံၤဘျီန့ၣ်ဒီး UNHCR အ rule သ့ၣ်တဖၣ်အံၤန့ၣ် တဲဝဲဒၣ် အိၣ်သူၣ်လီၤဝဲဒၣ်အသးလၢဝ့ၢ် စါနၣ် ဒီးလၢဝ့ၢ်ဟိဒဲဒၣ် လၢဝ့ၢ်ခံဖျၢၣ်အံၤအပူၤစုာ်စုာ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်ဟူသံး အတၢ်ဟူးတၢ်ဂဲၤတဘျီကဒီး မ့ၢ်ကမၤက့ၤဝဲဒၣ်အပိၢ်စၢ်ကလဲၣ်ဒုးတဲတဘၣ်ဘၣ်နီၤ. ဒ်သိးဒီးပှၤတဲဝဲဒၣ်အ့ၣ်လိာ်သးဒီးဖိ အ့ၣ်လိာ်သးဒီးမါ လဲၤတီၢ်လၢထွံၣ်ဒံးဘၣ်ဒီးကမ့ၢ်ကကအံၤလီၤ. အဝဲတဒူၣ်ဃီန့ၣ် အဝဲတကျၢၤတငါတၢ်နီတမံၤဘၣ်. အနီၢ်ကီၢ် UN န့ၣ်ဒုး ပမ့ၢ်တဲတၢ်ကတိၤလၢလၢခါခါအံၤ အသုဝဲသ့ၣ်တဖၣ်ဖ့ၣ်ဆၢဒီးအံၣ်စရ့လး ကွၢ်အံၣ်စရ့လးတမုာ်ဘၣ်. ဘၣ်မနုၤအဃိသတးလၢအံၣ်စရ့လးသနာ်က့ တသဘီကး UN ဒိၣ်ဒိၣ်ယံၤဘၣ်. ဟဲသးခီဖျိလၢ UN တြီအီၤလၢတၢ်ဂ့ၢ်အါမံၤအါမျိုး ပဲာ်အၢပဲာ်သီအီၤလၢတၢ်ဂ့ၢ်အါမံၤအါမျိုး ဘၣ်ဃးဒီးကါစၢ်အတၢ်ဂ့ၢ်တၢ်ကျိၤန့ၣ် ပတီၢ်တုၤလၢအဝဲ တပျဲနီၣ်ဆိ UN အပှၤ တပျဲနီၣ်ဆိ UN အ rule အိၣ်လၢ အထံလီၢ်ကီၢ်ပူၤနီၣ်ဆိဘၣ် လီၤဂာ်ဘၣ်ယၤကကန့ၣ်. အဃိသတးဒီးန့ၣ်ဒီး အဝဲမၤတဘၣ်ဘၣ် ဟူသံးသနာ်က့ နီၢ်ကီၢ်န့ၣ် ကြၢးဟံးန့ၢ်ဝဲဒၣ်တၢ်ခွဲးတၢ်ယာ်တခါန့ၣ် မၤမုာ် UN အသးတမ့ၢ်ဒီး ပလဲၤဖီၣ်လီၤကတၢၢ်က့ၤဝဲဒၣ် UN အပှၤဘျီတၢ်တခါန့ၣ် ဒုးအိၣ်ထဲ အဝဲဒၣ်အတၢ်ဒဲးဘးလဲၤလဲၤလီၤ မၤတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ်လၢ Bangkok Beach News အပူၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.